ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤနၢၤအီၤကဲပူၤဒုၣ်ပူၤဒါနီၤ. တနံၤညါအံၤန့ၣ် January 24 သီလံနီၤ, ဒီးပကတဲဘၣ်ဃးဝဲဒၣ်လၢ တနံၤညါအံၤန့ၣ် ယထံၣ်ဘၣ်ဝဲဒၣ် video ဟဲထီၣ်တဘျုးခါ ဘၣ်ဃးဝဲဒၣ်လၢ Miss Grand Mandalay နီၤ, Mandalay နီၤ, Mandalay န့ၣ် သုသ့ၣ်ညါလီၤနီၤ, ပှၤလၢအိၣ်လၢကီၢ်ပယီၤန့ၣ် မ့ၢ်ဝဲဒၣ် ဝ့ၢ်အဒိၣ်ကတၢၢ်ခံဖျၢၣ်ဖျၢၣ် ဝ့ၢ်တကူၣ်ဝ့ၢ် Mandalay နီၤ, ထီဘိန့ၣ် ပကိးဝဲဒၣ် ဝ့ၢ်ဒီမါဝၤမ့ၢ် ဝ့ၢ်တကူၣ် Mandalay, ဒီး Mandalay တဝဲန့ၣ် မၤဝဲဒၣ် Miss Grand Mandalay နီၤ, စံးတၢ်န့ၣ် Mandalay အမုၢ်ဂ့ၤဃံလၤနီၤ, ကွၢ်လၢနကကိးဒီး အဝဲန့ၣ် video သ့ၣ်တဖၣ်န့ၣ်နီၤ trend ဒိၣ်မးနီၤ, ဒီးလီၤနံၤဒိၣ်မးအဃိသတးန့ၣ် ယအဲၣ်ဒိးပျးန့ၢ်ဝဲဒၣ်သုနီၤ, အဝဲန့ၣ် သုကနၣ်စၢ်ဝါနီၤ, ဒီးပှၤလၢအဲၣ်ဒိးကဲထီၣ်ဝဲဒၣ် Miss Grand Karen နီၤ, အဝဲန့ၣ် ပှၤကညီမုၣ်သ့ၣ်တဖၣ်မ့ၢ်လဲၤထီၣ်တၢ်မဲာ်ညါန့ၣ် မဲာ်ဆှးဒိၣ်မးနီၤ, နကွၢ်တဘျဲဒံးဘၣ်က့ၤစံၣ်လီၤလံနီၤ, အဝဲန့ၣ် အမ့ၢ်ဟဲထီၣ်ဒီး အဝဲန့ၣ် ဟဲထီၣ်ညါတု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 နီၤ, အဃိသတးန့ၣ် အဝဲန့ၣ် style တမ့ၢ်ဘၣ်, နာ်က့သ့ၣ်လီၤအဲၣ်လီၤကွံလီၤ. ဒီးယအဲၣ်ဒိး ပယီၤမုၣ်သ့ၣ်တဖၣ်န့ၣ် ဒူတလၢဂၤဒီးနီၤ, အတဲပယီၤကျိာ်စဲန့ၣ် ကနၣ်မးန့ၣ်တနၢ်ပၢၢ်လၢၤဘၣ်နီၤ, အဃိသတးန့ၣ် you want to listen နီၤ, ကနၣ်မ့ၢ်ဝံၤအန့ၣ် ယကမၤပျးသုမ့ၢ်န့ၣ် ယမၤဒ်သိးပယီၤမုၣ်သ့ၣ်တဖၣ်န့ၣ် အလီၤဂာ်က့ၤနီၤ, ကွၢ်စၢ်ဝါနီၤ. တၢ်တဂၤန့ၣ် ရွှေရမင်းဦး ကိးပသူညါတဘၢန့ၣ်ဃဲကၠူနၤလီၤ. ယနၢ်ဟူလၢကၠီကၠီအ့ၣ်ကီၢ်ဒီးမ့ၢ် ကၠီကၠီအ့ၣ်ကီၢ် မင်းမြတ်သူကြည် မင်းမြတ်သူကြည် ဝဲမီၢ် တံၤရၣ်အီၣ် တဘၢန့ၣ်ဆူလီၤအ့ၣ်အီၤဒီး တၢ်မီၢ် အဝဲန့ၣ်အကဲဝဲဒၣ် ပယီၤမုၣ်နီၤ, အဝဲန့ၣ် Miss Mandalay သ့ၣ်တဖၣ်နီၤ, အတဲပယီၤကျိာ်စဲန့ၣ် အကိးလီၤမံၤဘၣ်န့ၣ် ယတနၢ်ပၢၢ်လၢၤဘၣ်နီၤ, အကိးလီၤမံၤဘၣ်န့ၣ် ယတနၢ်ပၢၢ်လၢၤဘၣ်နီၤ, တၢ်တဂၤန့ၣ် အမံၤမ့ၢ်ဒၣ် နိုင်မမီ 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 Okay, အဃိသတးန့ၣ် ယအဲၣ်ဒိးပျးန့ၢ်သုတစဲး ဘၣ်မနုၤဃိလဲၣ် ယကွၢ်န့ၣ်နီၤ တၢ်ထီၣ်နံၤယၤလဲၤလိာ်နီၤ, ဘၣ်မနုၤဃိဘၣ်ကိးပသူညါတဘၢဘၢညါလဲၣ်နီၤ, တဲလီၤမံၤဒီးအဝဲဒၣ် ယဆိကမိၣ်အကွၢ်လိဝဲဒၣ် Miss Universe နီၤ, နမ့ၢ်ကွၢ်ဒၣ်လၢအဝဲန့ၣ် Miss Universe န့ၣ် အဝဲသ့ၣ်တဲလီၤညါအထံကီၢ် အထံကီၢ်နီၤ, ဒီးကိးလီၤညါမံၤန့ၣ် ကစၢ်ဧၢနီၤ, ကိးပသူညါတဘၢန့ၣ် မၤဒိၣ်ဒီး မၤအိၣ်လံဒီးနီၤ, ဘၣ်ကိးပသူညါတဘၢန့ၣ်လၢ အဟဲပြၢတၢ်လၢအကကိးပသူအဂီၢ်နီၤ, တမ့ၢ်ဝဲဒၣ်လၢအကပြၢတၢ်လၢအကဟး model ဘၣ်နီၤ. နမဲာ်ချံကျိလံဧါ, ယထံၣ်လီၤဝဲစဲမး အဃိသတးန့ၣ် လဲၤနုာ်ကွၢ်လဲၤဃုအါထီၣ်န့ၣ် ယနံၤဧါနီၤ, model သ့ၣ်တဖၣ်အံၤဒ် ဟးသးလဲၣ်လဲၣ်လီၤနီၤ. အဃိသတးန့ၣ် ပမ့ၢ်မၤဝဲဒၣ်ပှၤကညီအဝဲန့ၣ် Miss Grand Karen နီၤ, မ့ၢ်မၤ Miss Grand Karen န့ၣ် ဘၣ်မၢအကိးပသူကန့ၣ်ဧါ. ပှၤကစၢ်မံၤလၢနီၢ်လီၤဆီနီၤ, နီၢ်လီၤဆီ ကွၢ်စၢ်အံၤ ပှၤလၢအမံၤနီၤ comment လီၤဖဲဒၣ် comment လီၤဖဲဒၣ် okay မ့ၢ်ဝံၤန့ၣ် ကွၢ်လီၤလၢအဝဲန့ၣ်တၢ်ဂီၤမူန့ၣ် okay မူစၢ်နီၤ. ကဲစၢ် ယကဲ model ယမံၤမူစၢ်နီၤ, မူစၢ် အိၣ်ဟဲလၢမဲၢ်ရမီၢ် ကၠီဒံၣ် ပှၤမံၤတဟဲထီၣ် ပှၤမံၤမ့ၢ်ဟဲထီၣ်န့ၣ် ယကကိး okay နနၢ်မိၢ်, နနၢ်မိၢ်. တဟါအံၤန့ၣ် ပတဲလီၤနံၤထီၣ်လီၤနီၤ. Only interested in international model နီၤ. International model အဝဲကိး အကိးလီၤအထံကီၢ်မံၤခါနာ်က့သ့ၣ် ယကွၢ်န့ၣ် မၤကယီကယီသ့နီၤ, နကိးယူၤကထီၣ်တဲာ်သ့ၣ်ညါဘၣ်နီၤ. Haha, သရၣ်မုၣ်, when you try to copy them, people in your house might think you are going crazy. ယဖိခွါအိၣ်လၢတၢ်ဖီလာ်နီၤ. Okay, Bell နၤ, Bell နၤ. အဝဲန့ၣ် you make me laugh and happy. Okay, လူၤသီစိ okay. လူၤသီစိဟဲထီၣ်လံနီၤ, အဝဲန့ၣ်ကကိးလီၤမံၤလီၤ, လူၤသီစိ. မၤလီၤနံၤသုလီၤနီၤ. အဝဲန့ၣ်ကဲဒၣ် Miss Grand Mandalay မ့ၢ်နီၤ. အလီၤအဲၣ်လီၤကွံလီၤမ့ၢ်နီၤ, အလီၤအဲၣ်လီၤကွံလီၤ. အဝဲန့ၣ် သးစၢ်သ့ၣ်တဖၣ်အံၤ ဆိကမိၣ်အဝဲသ့ၣ်ကွၢ်လိန့ၢ်ဝဲဒၣ်လၢ Miss International အဝဲသ့ၣ်ကိးလီၤဝဲက့နာ်က့ ပှၤကိးလီၤန့ၣ်နီၤ, ပကနၣ်န့ၣ် ပနၢ်ဆါလံနီၤ, အဝဲသ့ၣ်မၤကံၣ်နီၤ, ပယီၤကျိာ်မးန့ၣ် ယတနၢ်ပၢၢ်လီၤနီတသိၣ်ဘၣ်နီၤ, ကိးလီၤညါမံၤသ့ၣ်န့ၣ် အသိးမတၤဒ်လဲၣ်နီၤ, တနၢ်ပၢၢ်နီတဂၤလၢၤဘၣ်နီၤ. I know နီၤ, overreacting နီၤ, အဝဲသ့ၣ် too much နီၤ. နကွၢ်န့ၣ် တလီၤဂာ်လၢၤလၢပှၤပြၢတၢ်မုၢ်မုၢ်နီၢ်နီၢ်, လီၤဂာ်လၢအဝဲန့ၣ် ပှၤဟးမၤလိာ်ကွဲတၢ်လၢဟံၣ်ခီၣ်ထံး, လီၤဂာ်ဒ်သိးလၢ ယၤယပျုၢ်ဒီးယကိးပသူလၢယဒၢးကါ သုပျုၢ်ဃုာ်ဒီးယၤစ့လီၤနၢ်ဟူဧါ. Okay, ပှၤတဲဝဲဒၣ်နီၤ, တၢ်လၢနီၢ်သဒါန့ၣ် တၢ်လၢအဝဲန့ၣ်ပှၤကဲဝဲဒၣ်ပှၤသဒါန့ၣ် အကဒုလီၤတံၢ်နီၤ, ဘျီဒ်န့ၣ် အတကဲမုၢ်ကဲမလဲဘၣ်နီၤ, အဃိသတးန့ၣ် ကပျးန့ၢ်သုနီၢ်သဒါတဂၤအံၤတံၢ်လီၤ. မ့ၢ်နီၢ်သဒါ No, ស្ដីចោលវា I mean နီၢ်သဒါတဂၤအံၤ ကဲမလဲ ថ្ងៃកំណើត No, ស្ដីចោលវា ថតជប់លេង I mean Okay, ပှၤလၢအဒိတၢ်ဂီၤသ့အကျါန့ၣ်နီၤ, ပှၤ Asia ဖိပာ်အံၤနီၤ, တုၤမ့ၢ်တဲပှၤ Asia ဖိဝဲ ပဟဲလၢ Asia ပာ်ဃုာ် Being racist, but whenever I go back to the UK, I will always ask an Asian person to help me take the photo, and that is because they are better picture takers than us Brits, and they put in much more effort. This is what will happen if I ask a British person to help me take a picture. See, already you can tell he doesn't give a shit. No effort whatsoever. He takes one photo, and he's off. Doesn't even let me check. Unbelievable. As predicted, a crap photo. But if I ask an Asian person, this is what happens. Oh my, look at that enthusiasm. She's even directing me and suggesting angles. I'm done, but she's not. Wow, she's on the floor getting the money shot. That is what you call commitment. Very nice. Thank you so much. And that is why I will always ask an Asian to take my photo. တဲဒၣ်ပှၤ Asia ဖိန့ၣ် အဒိတၢ်ဂီၤသ့အမ့ၢ်နီၤ, ပှၤယမ့ၢ်မၢပှၤဒိန့ၢ်အတၢ်ဂီၤတဂၤတဂ့ၤဘၣ်န့ၣ် ယပှ့ၤတၢ်တဲာ်နီၤ, မ့ၢ်ဘၣ်ဃးလၢယဝၤဒ်ယဒုးအဘျီဒီကထိဒီး ယကလီၤဖးဒီးနၤ ဒိတၢ်ဂီၤတဂ့ၤဘၣ်, ကွၢ်စၢ်ယဟၢဖၢအိၣ်ဖျါ ယဟၢဖၢသူ ယခီၣ်ဒ့က့ၢ်မဲာ်ချံက့ၢ် နီၢ်ကီၢ်န့ၣ် ကစၢ်ဒိတၢ်တဂ့ၤဘၣ်လီၤနီၤ, ပှၤဒိမ့ၢ်တဂ့ၤဒီး ပှၤမုာ်ပှၤစံး ကိးဂၤဒဲးလီၤမ့ၢ်ဧါနီၤ, ပာ်ဃုာ်လၢယဖိခွါဒံးနီၤ. ယဖိခွါထံၣ်လီၤဝဲန့ၣ်ကယၤန့ၣ် ယရၤသံလီၤ, ဘျီန့ၣ် ယမၢဒိန့ၢ်တၢ်ဂီၤန့ၣ် ယကွၢ်တဂ့ၤ ယတဲနကျၢၤသံဘၣ်န့ၣ် ယဖိခွါဟီၣ် အတိၢ်န့ၢ်ဝဲဒၣ်တံၤခဲအံၤလီၤ, အမ့ၢ်တဲက့ၤယၤန့ၣ် မဲာ်ဆှးညါ. Okay နီၤ, ဟီၣ်ခိၣ်အံၤဒ့ခံလံ တၢ်မနုၤမၤသးဖးလဲၣ်နီၤအံၤ, အဝဲန့ၣ် ကၠီကၠီမံလီၤဒီး တဲတမုာ်ဘှဲ ကမၤလၢာ်လံ သီခါဖၠၣ်ဒီး အဝဲန့ၣ် night club ဒ်မ့ၢ်ဝဲလဲၣ်နီၤ. တၢ်လၢတၢ်ဘူၣ်တၢ်ဘါန့ၣ်အဂ့ၤလီၤနီၤ, ပှၤတဂ့ၤန့ၣ် ကဲလၢပှၤညီ ပှၤန့ၣ်သ့ၣ်ကွဲးလီၤ ပျးအါဂ့ၤသုဝါသနာထီၣ်ဂ့ၤမၤတပ့ၢ်ဘၣ်နီၤ. Okay လၢခံန့ၣ် လၢခံန့ၣ်နီၤ ဒီပုၢ်ဝဲၢ်မ့ၢ်ဟဲထီၣ်လၢ channel န့ၣ် ယကကိးထီၣ်ဝဲဒၣ်အမံၤ ဒ်သိးကိးထီၣ်ဝဲဒၣ်ဝဲန့ၣ် ပယီၤမုၣ်ကိးထီၣ်ဝဲနီၤ. Sarah, Sarah, Sarah Sue. Sarah, Sarah, Sarah Sue. Okay, ခဲအံၤန့ၣ် ပကကိး Angel Soe အမံၤနီၤ, Angel Soe. ကီၢ်ဂ့ၤ live သးစူၤ, okay, Karen Love TM. Okay, လၢခံန့ၣ်နီၤ ယကဆၢဂ့ၤဆၢဝါသုဒ်န့ၣ်နီၤ, ယဆိကမိၣ်ယံာ်ယံာ်ဒ်ပှၤစံၣ်လၢာ်ကၠီလီၤနီၤ, ပှၤက unsubscribe channel ပကတဲယၤလၢ bye bye လီၤ, မုၢ်မုၢ်အ့ခိၣ်နူာ်တမၤတၢ်လၢၤဘၣ်. မုၢ်မုၢ်နၤကိးနီၣ် ယကိးဒၣ်မုၢ်ကမၤ မုၢ်မုၢ်နၤခးနိၣ်, မုၢ်မုၢ်နၤခးနိၣ်, Ashley Honey, မမ Ashley Honey. သုကဆိကမိၣ်လီၤလၢယအီကသ့ၣ်ပျုၢ်အသံၣ်သ့ၣ်ညါဘၣ်နီၤ, ယတပျုၢ်ဘၣ်နဃု, ယတအီသံနီတခွးဘၣ်နဟါညါနဃု, အိၣ်ဒၣ်လီၤလၢယအဲၣ်ဒိးမၤနံၤသုလီၤနီၤ, အဃိသတးန့ၣ် okay, နံၤနံၤဖဲဘၣ်ဖဲဘၣ်နီၤ, မဲၢ်လီၤသူဝဲကဲနီၤ နဟူဧါ, အဝဲတဂၤမုၢ်ကဲန့ၣ် အမၤခိၣ်ဆူၣ်ယဲမးနီၤ, မၤခိၣ်ဆူၣ်ယဲ, can you stop? မၤကဲတဆံးကလီၤလဲၣ်နီၤ, မၤလၢၤဘၣ်, okay, okay နီၤ, ဒီးတနံၤညါအံၤန့ၣ် လၢ Paris နီၤ, လၢ Monday အပူၤကွံာ်တနံၤ Paris မၤဒၣ် fashion show နီၤ, ဒီးအမဲရကၤပှၤသးဝံၣ်ဒၣ်မံၤဟူသၣ်ဖျါဖးဒိၣ်နီၤ, လၢအမံၤမ့ၢ်ဒၣ် Doja Cat, Doja Cat, Doja Cat, okay, ဒီးအလဲၤထီၣ်ဝဲဒၣ် ဒီးနအဲၣ်ဒိးထံၣ်အဆ့ကၤတဘ့ၣ်န့ၣ် အကစၢ်ဆ့ကၤတဘ့ၣ်န့ၣ် တလီၤဆီန့ၣ် ပှၤပိာ်မုၣ်အလိၤဟဲလီၤ, ယနီၣ်ဘၣ်လၢ ယမုၣ်ကနီၤထီၣ်သီဂၤန့ၣ်ယၤ နလိၤဟဲယါထံၣ်နီၤ လီၤယါတပြၢပြၢယၤ တလီၤဆီဒီးတၢ်တဂၤအံၤဘၣ်နီၤ, အဃိသတးန့ၣ် ကွၢ်စးဝဲထံၣ်နီၤ ပျးန့ၢ်သု အမ့ၢ်အယတဲန့ၣ် တလီၤဆီညါလၢပှၤလိၤဟဲဘၣ်နီၤ, ဒီးတၢ်ကူတၢ်ကၤဒီး fashion ဒီးဘၣ်ကူကၤပသ့ၣ်ညါ ဒီဒုဒီဂၤတုၤလၢမဲာ်ချံနးဒ့နီၤ, ဒီးဂီၤကၠီၣ်လးဒီးနီၤ, တလီၤဆီန့ၣ်လၢဟဲလီၤလၢပှၤဒၢလီၢ်ပူၤသီသီနီၤ, နကွၢ်စးဝဲန့ၣ် ကွၢ်မၤတဘူၣ်နီတစဲးဘၣ်နီၤ, အဃိသတးန့ၣ် မုၢ်မဆါတနံၤန့ၣ် တၢ်အၢတၢ်သီအါထီၣ်မးနီၤ, တၢ်အၢတၢ်သီအါထီၣ် နကွၢ်စးပှၤဟီၣ်ခိၣ်ဖိသ့ၣ်န့ၣ်နီၤ, ဘၣ်ဃးတၢ်တဂ့ၤတဝါသ့ၣ် တၢ်လၢအလီၤဂာ်မုၣ်ကီၤလံၢ်သ့ၣ်န့ၣ် မၤဒၣ်ခဲလၢာ်ခဲဆ့လီၤနီၤ. တၢ်ဝဲန့ၣ်တမ့ၢ် fashion ဘၣ်နီၤ, တၢ်ဝဲန့ၣ်ကဲမုၣ်ကီၤလံၢ်အတၢ်မၤနီၤ. ဒီးယဖးဝဲဒၣ်မုၢ်က article တခါနီၤ, တဲဒၣ်လၢဟီၣ်ခိၣ်ဖျၢၣ်တဝဲန့ၣ် အကိးပူၤတဝဲန့ၣ် အတရံးဝဲဒၣ်လၢအခိၣ်ချၢတပၤလံနီၤ. ဒီးတၢ်လၢဟီၣ်ခိၣ်ဖျၢၣ်တဝဲန့ၣ် အိၣ်ဝဲဒၣ်ပှဲၤကထၢလဲၣ်န့ၣ် သ့ၣ်ညါလီၤနီၤ. ဟီၣ်ခိၣ်ဖျၢၣ်တဝဲန့ၣ် အိၣ်ဝဲဒၣ်သၢကထၢမ့ၢ်ဧါ, အိၣ်ဝဲဒၣ်သၢကထၢ, လၢအဘ့ၣ်ခိၣ်တကထၢ, ဒီးလၢအဘ့ၣ်ခိၣ်ဖီလာ်န့ၣ် အတီထီၣ်တစဲးတကထၢ, မ့ၢ်ဝံၤန့ၣ်နီၤ လၢအဖီခိၣ်ကတၢၢ် လၢအခၢၣ်သးနီၤ လၢအကဲဝဲဒၣ်အကိၢ်သွးကတၢၢ် အခၢၣ်သးဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်တကထၢ, ဒီးအဝဲတရံးသးမ့ၢ်နီၤ, လၢအခၢၣ်သးဖဲန့ၣ်န့ၣ် အဝဲတရံးသး, ဒီးအဝဲန့ၣ် ဟီၣ်ခိၣ်အခၢၣ်သး လၢအတရံးသးတခါအံၤန့ၣ် တဲဝဲဒၣ်လၢအတရံးက့ၤသးလၢအခိၣ်ခံတပၤနီၤ. ဒီးပှၤစဲးဖိန့ၣ် သ့ၣ်ညါဝဲဒၣ်ဒ်လဲၣ်နီၤ, ယကပျးန့ၢ်သုစဲးနီၤ, တီထီၣ်ဝဲဒၣ်တၢ်ဂီၤမ့ၢ်နီၤ, one second. Okay နီၤ, အဝဲန့ၣ်မ့ၢ်ဒၣ်ပဟီၣ်ခိၣ်ဖျၢၣ်နီၤ, ဒ်သုထံၣ်ဝဲဒၣ်အသိးလီၤနီၤ, ဟီၣ်ခိၣ်ဖျၢၣ်န့ၣ် အိၣ်ဝဲဒၣ်သၢကထၢနီၤ, အိၣ်ဝဲဒၣ် crust နီၤ, လၢအကဲဝဲဒၣ်အဘ့ၣ်ခိၣ်လၢပအိၣ်နီၤ, မ့ၢ်ဝံၤန့ၣ် mantle လၢအကဲဝဲဒၣ်အခၢၣ်သး အဖးဖီမ့ၢ်နီၤ, တကထၢ မ့ၢ်ဝံၤန့ၣ် core နီၤ, စံးတၢ်န့ၣ်လၢအခၢၣ်သးနီၤ, ဒီးလၢအခၢၣ်သးပူၤန့ၣ်နီၤ လီၤဂာ်ဝဲဒၣ်ဒ်သိး ထါနါထံလီၤ. ဒီးနမ့ၢ်တနာ်န့ၣ် နခူၣ်စၢ်ဝဲဟီၣ်ခိၣ်နီၤ, နခူၣ်စၢ်ဝဲတၢ်ပူၤန့ၣ် လဲၤဒ်ယိာ်န့ၣ် တၢ်ဒ်ကလၢာ်လီၤ, တၢ်ဒ်ကလၢာ်လီၤ. ဘၣ်မနုၤဃိလဲၣ် ဟီၣ်ခိၣ်အခၢၣ်သးန့ၣ် အကိၢ်ဝဲဒၣ်နီၤ, တၢ်လၢဟီၣ်ခိၣ်အခၢၣ်သးန့ၣ်ကိၢ်ဒီး ဟီၣ်ခိၣ်အခၢၣ်သး core န့ၣ် လီၤဂာ်ဝဲဒၣ် အလီၤဂာ်ဝဲဒၣ်ဒ်သိးပသၢဂီၤန့ၣ်ဧါ, ပ ပသၢဂီၤန့ၣ် အိၣ်တကဘျံးတကဘျံးမ့ၢ်ဧါ. အဃိသတးန့ၣ် ဟီၣ်ခိၣ်ဖျၢၣ်အခၢၣ်သးန့ၣ်နီၤ အိၣ်စ့ၢ်ကီးဝဲဒၣ် ဒ်သိးပသၢဂီၤအိၣ်ဝဲဒၣ်တဖျၢၣ်ကန့ၣ် ဒီးအဝဲတရံးအသးယါ တရံးအသးဒီးတဲဒၣ်ခဲအံၤန့ၣ် တၢ်တရံးက့ၤသးလၢအဂၤတပၤဖဲလဲၣ်တပၤဒ်န့ၣ် ပတသ့ၣ်ညါဘၣ်. ပအိၣ်လၢဟီၣ်ခိၣ်ဖျၢၣ်ဝဲအဖီခိၣ်နီၤ 34 နံၣ်လံ ဟီၣ်ခိၣ်အခၢၣ်သးဂၤတရံးသးဒီး ပတသ့ၣ်ညါစ့ၢ်ကီးဘၣ်. ဒီးခဲအံၤတဲလၢတရံးလၢအဂၤတပၤ တရံးဖဲလဲၣ်ပၤလဲၣ်ဒီး ပတသ့ၣ်ညါဘၣ်. နာ်က့လီၤတံၢ်ဒ်န့ၣ် တၢ်သးဝံၣ်တဲဒၣ်လၢဟီၣ်ခိၣ်အံၤဒ့ခံလံ အနီၢ်ကီၢ်ဒ်န့ၣ် ဟီၣ်ခိၣ်အံၤန့ၣ် ဒ့ခံပာ်စၢၤလၢကစၢ်ယွၤတ့လီၤဝဲဒၣ်အခီၣ်ထံးလံၤလံၤနီၤ. ဟီၣ်ခိၣ်ဖျၢၣ်ဝဲန့ၣ် နမ့ၢ်အိၣ်ဝဲဒၣ်လၢတၢ်ဖးဖီ နမ့ၢ်ကွၢ်န့ၣ် အဝဲဒ့ခံတစဲးဖိနီၤ အတအိၣ်ဝဲဒၣ်လိၤလိၤဒ်န့ၣ်ဘၣ်. ဒီးအခိၣ်ဘံၣ်ခံဘံၣ်ဝဲဒၣ်တစဲးဖိ အဝဲန့ၣ် ပှၤဟီၣ်ခိၣ်ဖျၢၣ်မ့ၢ်နီၤ. အဃိသတးန့ၣ် ယံာ်ယံာ်ဒီး ပကသံယၤတသ့ၣ်ညါဘၣ်နီၤ အဝဲအံၤနီၤ တၢ်အၢတၢ်သီဒီးအါထီၣ်ဝဲဒၣ်အကလုာ်ကလုာ်နီၤ ဒီးတၢ်မၤသးအကလုာ်ကလုာ်ဒီး ဖံသးပှၢ်ဟီပၠးတၢ်အကလုာ်ကလုာ်နီၤ. ယံာ်ယံာ်ဒီးယၤနာ်က့သ့ၣ် ခိၣ်နူာ်တမၤတၢ်လၢၤက့ဘၣ်နီၤ. I know it's feel like nightmare နီၤ ယကွၢ်န့ၣ်လီၤဂာ်လၢ ပှၤသွံၣ်ဟဲလီၤနီၤ ယကွၢ်မတဘူၣ်ဘၣ်နီၤ. အဃိသတးန့ၣ် တၢ်လၢ Hollywood ပှၤသးဝံၣ်သူၣ်ဝံၣ်သးဆၢဒၣ်ပှၤမံၤဒိၣ်သ့ၣ်န့ၣ် အါတက့ၢ်အမၤမုၣ်ကီၤလံၢ်တၢ်မၤလီၤမး အဝဲသ့ၣ်ဆါအီၣ်လီၤဝဲဒၣ် ဆါအီၣ်လီၤအသးမ့ၢ်နီၤ စံးန့ၣ် ဆါအီၣ်လီၤဝဲဒၣ်အကလၤလံမ့ၢ်နီၤ ဆါအီၣ်လီၤအသးလၢ မုၣ်ကီၤလံၢ်အိၣ်လံမ့ၢ်နီၤ. စီၤခုၣ်, okay, နၤလၢအဂ့ၤကိးဂၤဒဲး တနၤညါအံၤနီၤ ကမ့ၢ်ဒၣ်ပှဲၤအံၤလီၤ. ယ thumbs up ကွဲးလီၤ comment, subscribe လၢ channel ဖိလၢ် ဒီး share စ့ၢ်ကီးဝဲဒၣ် ယ channel န့ၣ်တက့ၢ်. နၤလၢအဂ့ၤနီၤ ထံၣ်လိာ်သးလၢခဲမုၢ်ဆ့ၣ် ပှၤလၢအဒိး text န့ၢ်ဒီဒူၣ်သ့ၣ်တဖၣ်နီၤ စံးမ့ၢ်န့ၢ်ဒီးကလၢ်န့ၣ် you can be my friend, we can go eat and go shopping. တလိၣ်ကွဲးသ့လီၤနီၤ. အိၣ်ဟဲထီၣ်သီတဂၤဒ် Poor Love KP စူဝ့ၢ် က့ နၤလၢအဂ့ၤကိးဂၤဒဲး ထံၣ်လိာ်သးခဲမုၢ်